ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ နၤလၢခဲလၢာ်နီၤ, အိၣ်ဆူၣ်အိၣ်ချ့ ယပှၤကလုာ်ကညီဖိ ခိၣ်နၢ်သိၣ်ဒူသရၣ်သမါ တံၤသကိးဒီပုၢ်ဝဲၢ်, ဒီပုၢ်ဝဲၢ်မုၣ်ခွါနီၤ ဒိၣ်ဒိၣ်ဆံးဆံးခဲလၢာ်နီၤ, မ်တၢ်တီကစၢ်ကဆၢသုခဲလၢာ်နီၤ, အီၣ်ဆူၣ်လီၤစဲးကဝီၤဒံး ဖျီၣ်ဖိစးဖိန့ၣ် အီၣ်ဃူအီၣ်ဃီအဲၣ်ကူလၢသး အီၣ်ဆူၣ်ချၢကဝီၤဒံးန့ၣ်, တနံၤဒုး 6 သီနီၤ, အဝဲလါအ့ဖြ့ၣ် 4 လါ 2025 နီၤ, ဝံသးစူၤယၤဒီပုၢ်ဒီဝဲၢ်နီၤ, ဘၣ်လၢအဝဲယဘၣ်တၢ်ခုၣ်နီၤ, ယကိးယဘိဆါ, တၢ်ဘၣ်တမုာ်အီၣ်ယၤက့နီၤ, အဃိန့ၣ် ယကတဲ တၢ်ကစီၣ်ကတဲကယီကယီနီၤ. တၢ်ကစီၣ်လၢယအဲၣ်ဒိးဒုးသ့ၣ်ညါသုန့ၣ်နီၤ ကအိၣ်ခံခါမ့ၢ်နီၤ, တခါန့ၣ်ဝဲဒၣ် ယကပာ်ဖျါန့ၢ်သုဒီးတၢ်ဂီၤမူ video clip နီၤ, ခဲကမ့ၢ်နီၤ, ယကလဲၤဆိလၢ အဝဲတၢ်ကစီၣ်လၢသုးက့လွံၢ်ဆိနီၤ, လၢသုးက့လွံၢ်န့ၣ် တၢ်ကစီၣ်န့ၣ် ဖဲမနၤကဘၣ်ဆှၢန့ၢ်တၢ်ကစီၣ်နီၤ လၢတၢ်ကိးညါပူၤ လၢကမိၢ်သွ့ဟီၣ်ကဝီၤနီၤ, ကမိၢ်သွ့သဝီဖိ, ကမိၢ်သွ့သဝီကပူၤကပၤ ဘၣ်ဃးလၢသဝီအိၣ်အါဖျၢၣ်မးက့နီၤ ဖဲန့ၣ်နီၤ, ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ခဲအံၤန့ၣ် ကဘၣ်ဖီၣ်ထီၣ်တၢ်စုကဝဲၤနီၤ လၢ သုးက့လွံၢ် သုးရ့ၣ် 10, သုးရ့ၣ် 27, သုးရ့ၣ် 12 သ့ၣ်တဖၣ်နီၤ, မၢအဝဲသ့ၣ်နီၤ ဖီၣ်ထီၣ်တၢ်စုကဝဲၤနီၤ ဖဲတဘျီခါ ဖုဘီလဲၤလီၤကၠီ ဆှၢအါထီၣ်ကျိသ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ် ကမျၢၢ်သ့ၣ်တဖၣ်န့ၣ် ကဘၣ်ကဲဝဲဒၣ် သုးက့လွံၢ်သုးနီၤ, ကဘၣ်မၤအါထီၣ်သုးဂံၢ်ဘါတဲဝဲနီၤ, ကဘၣ်မၤအါထီၣ်သုးဂံၢ်ဘါန့ၣ်နီၤ တတဲဝဲဒၣ်လၢ ကခးဒုၣ်ဒါပယီၤတတဲဒံးဘၣ်နီၤ, တဲဝဲဒၣ်လၢသုကဘၣ်ပၢၤ သုဒူသုသဝီ, သုကဘၣ်ကွၢ်ထွဲ သုကဘၣ်ဟံးတၢ်ဘံၣ်တၢ်ဘၢလၢ ကမိၢ်သွ့သဝီ အဝဲအခိၣ်ဃၢၤခဲလၢာ်ခဲဆ့, သုမ့ၢ်တဖီၣ်တၢ်စုကဝဲၤဘၣ်, သုမ့ၢ်တနုာ်လီၤကဲသုးဘၣ်န့ၣ်နီၤ, အဝဲသုးရ့ၣ် 10 သုးက့လွံၢ်သ့ၣ်တဖၣ်န့ၣ်နီၤ, သုးရ့ၣ် 27 ယၤ သုးရ့ၣ် 12 သ့ၣ်တဖၣ်န့ၣ် ကဒိးလီၤမ့ၣ်ပိၢ်လၢ သဝီပူၤ, သဝီကပိာ်ကပၤ, သဝီချၢမးတကးဘၣ် ကဒိးလၢသဝီပူၤလီၤ တဲဝဲဒ်န့ၣ်. အဃိန့ၣ်ဒီး ထံဖိကီၢ်ဖိကမျၢၢ်န့ၣ် ဘၣ်တၢ်မၤပျံၤမၤဖုးအီၤဒ်န့ၣ်အဃိန့ၣ်ဒီး ကဘၣ်ဖီၣ်တၢ်စုကဝဲၤလီၤ ခဲအံၤန့ၣ်နီၤ. လၢအကျါန့ၣ်အီၤဒ်န့ၣ် သဝီဖိတနီၤသံကွၢ်ဝဲ ပဖီၣ်တၢ်စုကဝဲၤ ပကဘၣ်အိၣ်ခိးဒူသဝီလၢတၢ်ဂ့ၢ်မနုၤလဲၣ်. တဲဝဲဒၣ်လၢ သုးရ့ၣ် 10 သ့ၣ်တဲဝဲဒၣ်လၢ နၢ်ဟူလၢ သုးခိၣ်အဲၣ်ခွံန့ၣ် တဲဝဲဒၣ်လၢကီၤလါဖိကိးဝဲနီၤ, ကဟဲက့ၤလီၤမၤစိးတၢ် ကဟဲက့ၤမၤဘံဘူတၢ် ကဟဲက့ၤမၤတၢထီၣ်တၢလီၤတၢ်လၢ ကမိၢ်သွ့ဟီၣ်ကဝီၤလီၤ တဲဝဲနီၤ. ဘၣ်မနုၤကမိၢ်သွ့န့ၣ် မ့ၢ်ဝဲဒၣ်သုးခိၣ်အဲၣ်ခွံအိၣ်ဖျဲၣ်အလီၢ်အကျဲ ဖဲဟီၣ်ကဝီၤတၢ်သ့ၣ်တဖၣ်န့ၣ်လီၤ တဲဝဲနီၤ. အဃိန့ၣ်ဒီး သုကဘၣ်ဖီၣ်တၢ်စုကဝဲၤလီၤ. သုမ့ၢ်တဖီၣ်ဘၣ်ဒီး သုမ့ၢ်တဟံးတၢ်ဘံၣ်တၢ်ဘၢဒုးနီၤ သုးခိၣ်အဲၣ်ခွံတဲဝဲဒၣ်နီၤ ကီၤလၢကီၤလါဖိန့ၣ် ကဟဲက့ၤမၤဘံဘူတၢ်နီၤ ကဟဲက့ၤမၤတၢထီၣ်တၢလီၤတၢ်လီၤ. အဃိန့ၣ်ဒီး တၢ်ကီတၢ်ခဲကဘၣ်သုတဲဝဲဒ်န့ၣ်. အခီပညီန့ၣ် အဝဲသ့ၣ်န့ၣ် လိၣ်အါထီၣ်အသုးဂံၢ်ဘါနီၤ, အသုးဂံၢ်ဘါတအိၣ်လၢၤဘၣ်နီၤ သုးက့လွံၢ်သ့ၣ်တဖၣ်န့ၣ်အဃိန့ၣ်ဒီး ထၢန့ၢ်ဆူၣ်ဝဲဒၣ်သုးနီၤ, မ့ၢ်တတဲဝဲဒၣ်လၢ သုးခိၣ်အဲၣ်ခွံနီၤ ကိးဝဲဒၣ်လၢကီၤလါဖိနီၤ, အဂ့ၢ်အကျိၤဘၣ်န့ၣ် ခီပညီန့ၣ် မ့ၢ်တ ဆ့ဆီကမျၢၢ်ဒ်န့ၣ်ဘၣ်န့ၣ် ထၢသုးတန့ၢ်ဘၣ်မးနီၤ. ခဲခဲအံၤမၤပျံၤမၤဖုးကမျၢၢ်နီၤ, သုကဘၣ်ဖီၣ်ထီၣ်ကျိလီၤ. သုမ့ၢ်တဖီၣ်ထီၣ်တၢ်စုကဝဲၤ သုမ့ၢ်တဖီၣ်ကျိဘၣ်န့ၣ် ပကဒိးလၢမ့ၣ်ပိၢ်လၢသဝီပူၤလီၤတဘျီညါတဲဝဲနီၤ. အဃိန့ၣ်ကမျၢၢ်န့ၣ် တနီၤနီၤန့ၣ် ပျံၤတၢ်ဖုးတၢ်ဒီး ကဘၣ်ဖီၣ်တၢ်စုကဝဲၤအိၣ်လီၤတဲဝဲနီၤ. သဝီတဖျၢၣ်န့ၣ် 12 ဂၤ, တနီၤနီၤ သဝီတဖျၢၣ်ဘၣ်ဖျၢၣ်န့ၣ် ပှၤကညီန့ၣ် 15 ဂၤ ကဘၣ်ဖီၣ်ထီၣ်တၢ်စုကဝဲၤမးနီၤ. အဃိန့ၣ်ပှၤကညီန့ၣ် လၢကယၤယါယ့ၢ်တဲဝဲနီၤ ပိစါလၢန့ၣ်ယါနီၤ. အဃိန့ၣ် ခဲခဲအံၤဒီး ပမ့ၢ်ကွၢ်နီၤ အဝဲသ့ၣ်သးလီသုးနီၤ, ထၢဝဲလၢတၢ်အဲၣ်တၢ်ကွံတၢ်ဃူတၢ်ဖိး စံယိဝဲအကျဲကဘိဘိနီၤ, ပှၤတနာ်န့ၢ်ဝဲသ့ၣ်ဘၣ်, ပှၤတအဲၣ်ဒိးဖီၣ်တၢ်စုကဝဲၤဘၣ်, ခီဖျိသးလၢအဝဲသ့ၣ်တမ့ၢ်လၢကဒုးပယီၤ တဲာ်တဲာ်ဖျုးဖျုး ပှၤတထံၣ်နီတဘျီဘၣ်အဃိန့ၣ်, အတၢ်တိာ်ပာ်တၢ်မုၢ်လၢ်ဒီး ခိၣ်သ့ၣ်ဒုးအိၣ်ဒၣ်လၢပှၤမ့ၢ်ဖီၣ်တၢ်စုကဝဲၤဒီးအိၣ်ဒၣ်လၢ ကခး KTLA သုးခိၣ်အဲၣ်ခွံလီၤ ပသ့ၣ်ညါလီၤမးနီၤ. ဘၣ်ဆၣ်သနာ်က့ တဲပူၤခိၣ်လၢ သုးခိၣ်အဲၣ်ခွံန့ၣ် ကဟဲက့ၤလီၤမၤစိၤရၣ်လၢကမိၢ်သွ့ ပီကျိသ့ၣ်တဖၣ်အဃိန့ၣ်ဒီး သုကဘၣ်ဟံးတၢ်ဘံၣ်တၢ်ဘၢဒီး သုးခိၣ်အဲၣ်ခွံက့ၤမၤမတၤလဲၣ်. အိၣ်လၢအလီၢ်အကျဲ ဌာနချုပ်တၢ်လီၢ်န့ၣ်မးန့ၣ် ဘၣ်အိၣ်ဝဲဖးသံဖးဘၣ်ယါနီၤ, ပှၤလဲၤရံးကိးပှၤဃုသ့ၣ်ညါတၢ်လီၢ်တၢ်ကျဲကိးနံၤဒဲးဒီးနီၤ. အဃိန့ၣ် ထံဖိကီၢ်ဖိကမျၢၢ်ဒုးတနီၤနီၤဒုးလၢပူၤကွံာ်တတဲဝဲမးနီၤ, သုးရ့ၣ် 10 သ့ၣ်တဖၣ်မ့ၢ်ဂ့ၤ သုးရ့ၣ် 12 သုးက့လွံၢ် တကျါအံၤန့ၣ် တဲဝဲဒၣ်နီၤ မၤတၢ်တဘၣ်လၢၤဘၣ် KNU တကျါအံၤနီၤ. အဃိန့ၣ် ပကထီဒါလီၤ, ပလိၣ်ဘၣ်တၢ်စုကဝဲၤ ပလိၣ်ဘၣ်ကျိလီၤနီၤ. ပကျိမ့ၢ်အိၣ် တၢ်စုကဝဲၤမ့ၢ်အိၣ်ဒီး ပကထီဒါဝဲသ့ၣ်လီၤ ကမျၢၢ်န့ၣ် တဲဝဲဒ်န့ၣ်. အဃိန့ၣ် အဲၣ်ဒိးဟ့ၣ်ဂံၢ်ဘါထံဖိကီၢ်ဖိကမျၢၢ်သ့ၣ်တဖၣ်မးနီၤ, ခဲခဲန့ၣ် တလိၣ်လၢသုဟးလူၤပှ့ၤကျိ တၢ်စုကဝဲၤလၢသု လၢသုကျိၣ်သုစ့လၢၤဘၣ်မးနီၤ. အဃိန့ၣ် အခဲ KNU လၢ သုးက့လွံၢ်သ့ၣ်တဖၣ်နီၤ, အဝဲသုးရ့ၣ် 10 သ့ၣ်တဖၣ်မ့ၢ်နီၤလီၤသုကျိဒီး အပိၢ်ဘၣ်ဒီးန့ၣ် ယအဲၣ်ဒိးတဲမးနီၤ, အဝဲန့ၣ် တလိၣ်သုဃုပှ့ၤကျိလၢၤဘၣ်. သုယါလီၤကဒါဝဲသ့ၣ်န့ၣ်ဝံၤလီၤ ရှဲဝံၤလီၤ သုပာ်ဖှိၣ်ထီၣ်သုသးန့ၣ်နီၤ, နီၣ်ဂံၢ်မ့ၢ်အိၣ်နီၣ် 100, 200 သုတဒါလီၤကဒါဝဲသ့ၣ်ဝံၤလီၤ ရှုံး မ့ၢ်ဧါနီၤ. ပှၤမ့ၢ်ဟ့ၣ်လီၤသုကျိချံပှဲၤပှဲၤ နီၣ်တဂၤနီၣ် 200, 300 န့ၣ် သုတဒါလီၤ. အဝဲန့ၣ် ယနၢ်ဟူထံဖိကီၢ်ဖိကမျၢၢ်န့ၣ်နီၤ, အဲၣ်ဒိးထီဒါသုးက့လွံၢ်နီၤ, ဒွးဝဲဒၣ်သုးက့လွံၢ်သ့ၣ်တဖၣ်န့ၣ် အၢတလၢလံနီၤ, ဟးဒိးလၢမ့ၣ်ပိၢ်တကုာ် သဝီကပူၤသဝီကပၤ ဘၣ်သံထံဖိကီၢ်ဖိကမျၢၢ်န့ၣ်အဃိန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်နီၤ သးဟဲဒိၣ်ထီၣ် သးအ့န့ထီၣ်ဝဲသုးက့လွံၢ်သုးမ့ၢ်ဧါ, နသုသးဟဲဒိၣ်ထီၣ် သးပှံၢ်ထီၣ်န့ၣ် ခဲခဲသုကဲသုးက့လွံၢ်သုးတမုာ်ဘၣ်န့ၣ်မ့ၢ်ဧါနီၤ, အဃိန့ၣ် သုတၢ်စုကဝဲၤတအိၣ်ဘၣ်မ့ၢ်ဧါနီၤ, ခဲခဲန့ၣ် ပှၤမ့ၢ်မၢသုကဲန့ၢ်ဆူၣ် ပှၤမ့ၢ်နီၤလၢသုကျိယၤ, ယအဲၣ်ဒိးတဲသုပာ်ဖှိၣ်သုသးယၤ, သုယါလီၤကဒါ ပှၤလၢဟ့ၣ်လီၤသုကျိကစၢ်န့ၣ်ဝဲလီၤ ရှ့, ယအဲၣ်ဒိးတဲဝဲန့ၣ်မး, ပဘၣ်လၢသုကစၢ်ဘၣ်ပှ့ၤကျိ တၢ်စုကဝဲၤမ့ၢ်ဧါနီၤ အဝဲန့ၣ်အကွဲးလၢသုဂီၢ်တကွဲးဖးဒိၣ်ယၤ ယအဲၣ်ဒိးတဲမ့ၢ်နီၤ, တၢ်ခွဲးတၢ်ယာ်ဖးဂ့ၤတဘိညါမ့ၢ်နီၤ, အဃိန့ၣ်လိၣ်သုသးဆံးဘၣ်, ပှၤမ့ၢ်ဟ့ၣ်လီၤသုကျိန့ၣ်ဟံးတတ့ၢ်အီၤ, မ့ၢ်ဟ့ၣ်လီၤသုချံမ့ၢ်အါ, မ့ၢ်ဘျီတက့ၤယါအဝဲသ့ၣ်န့ၣ်ဝံၤလီၤၡိး, ပှၤမ့ၢ်မၢသုခးပယီၤဒီး ပြဿနာတအိၣ်ဘၣ်မ့ၢ် နခးသ့မ့ၢ်နီၤ, အဝဲန့ၣ်ဒုၣ်ဒါဒုးခးသ့, ဒုၣ်ဒါပယီၤ, ပှၤမ့ၢ်မၢသုခး KTLA ဒုး နသုဃၣ်လီၤဝဲဒၣ်ကျိခိၣ်လၢပှၤလၢနီၤလီၤသုကျိ, အဝဲအအိၣ်န့ၣ်ဝံၤလီၤၡိး, ယအဲၣ်ဒိးတဲမ့ၢ်နီၤ, အဝဲန့ၣ်တကမၣ်ဘၣ်မ့ၢ်နီၤ ပှၤမ့ၢ်အၢတဘၢဘၢလၢသုဖီခိၣ်ထဲန့ၣ်နီၤ, ပှၤမ့ၢ်မၢသုဟဲက့ၤခးသုပှၤကလုာ်ဒဲဒဲန့ၣ်, သုရှ့ဆိပှၤလၢအမၢသုန့ၣ်ဝံၤလီၤ, ကခုၣ်လီၤကဘၣ်လီၤ ကိးယါက့ၤ ယအဲၣ်ဒိးတဲမ့ၢ်နီၤ, အဃိန့ၣ် အဲၣ်ဒိးတဲကျၢၤသုဒ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်ကစီၣ်လၢဒိးန့ၢ်ဘၣ်ဒုးအိၣ်ဒၣ်ထဲန့ၣ်မ့ၢ်နီၤ, သုးက့လွံၢ်နီၤ, ကမူၤသွ့ လီၤလီၤဆီဆီကမူၤသွ့တၢ်ပၢသ့ၣ်တဖၣ်မ့ၢ်နီၤ, အဝဲန့ၣ် သဝီတဖျၢၣ်တဖျၢၣ်န့ၣ် ကဘၣ်ကဲဝဲဒၣ်သုးက့လွံၢ်သုး, သုးရ့ၣ် 10 ဂၤ, သုးရ့ၣ် 12 ဂၤ, သုးရ့ၣ် 27 ဂၤ သ့ၣ်တဖၣ်အသုးမ့ၢ်နီၤ, အဝဲန့ၣ် သဝီတဖျၢၣ်န့ၣ် 12 ဂၤ, ဘၣ်တဖျၢၣ်န့ၣ် 15 ဂၤတဲဝဲနီၤ, လၢကဘၣ်အိၣ်ခိးတၢ်ဘံၣ်တၢ်ဘၢလီၤတဲနီၤ, တဲဝဲဒၣ်လၢ KTLA သုးခိၣ်အဲၣ်ခွံ ကိးထီၣ်ကိးလးဖိန့ၣ် ကဟဲက့ၤမၤတၢ်ထီၣ်တၢ်လီၤတၢ်လၢကမူၤသွ့ဟီၣ်ကဝီၤလီၤတဲဝဲ, ပှၤပျုၢ်တဲဒၣ်နီၤ, စံယိၤသုး ထၢအါထီၣ်သုးတန့ၢ်ဘၣ်လၢဟးဆါအီၣ်အံၤသုးခိၣ်အဲၣ်ခွံမံၤ, တဲပျံၤတဲဖုးကမျၢၢ်လၢကဒိးလီၤက့ၤမ့ၣ်ပိၢ်လၢသဝီပူၤသ့ၣ်မတၤ, ကမျၢၢ်မ့ၢ်တဖီၣ်တၢ်စုကဝဲၤဘၣ်န့ၣ် ကဒိးလီၤမ့ၣ်ပိၢ်လၢသဝီပူၤလီၤဒီး ကမျၢၢ်တပျံၤတၢ်ယမ့ၢ်ဧါနီၤ, အဃိန့ၣ် အဲၣ်ဒိးတဲကျၢၤသုဒ်န့ၣ် တၢ်ကစီၣ်ခံခါတခါ ဝံသးစူၤဒီပုၢ်နီၤ, ယတဲကီးယဘိဆါနီၤ, ယကတဲကယီကယီနီၤ, တၢ်ကစီၣ်ခံခါတခါန့ၣ်န့ၣ်လၢ ကီၢ် USA တပၤနီၤ, အဝဲတနံၤညါအံၤ လၢယတကိး Facebook တဖျၢၣ်မး ယတဲဖျါမံၤအဝဲဆၢန့ၢ်အ video clip ဖိတခါနီၤ, အဝဲဒၣ် ထံၣ်ဝဲဒၣ်လၢထံဖိကီၢ်ဖိကမျၢၢ်လၢ အဝဲဒၣ်အိၣ်လၢ USA တနီၤန့ၣ် အဝဲသ့ၣ်စးဒးပၠးနီၤ, ပာ်ဖျါထီၣ်အဝဲဒၣ် ကူးသတြီထီၣ်ဝဲဒၣ်လၢအသုတဘၣ်သးဝဲဒၣ် ဖု Donald Trump လၢၤဘၣ်မး, ခီဖျိသးလၢဖု Donald Trump ဒီး အဝဲပၢတၢ်တပှီညါအံၤ ပှၤမုၢ်ကျိၤဝဲၤကွာ်ကျိၣ်စ့ဘၣ်ဒိဘၣ်ထံးကယၢ်ပာ်န့ၣ်လီၤနီၤ, လၢဃုာ်ဒီးထံဖိကီၢ်ဖိ ပဒိၣ်ခါသဲးဘၣ်ကီဘၣ်ခဲခဲလၢခဲက့နီၤ, တမ့ၢ်ထဲလၢ ပပှၤကညီတဒူၣ်ဘၣ်နီၤ, ထံကီၢ်ကိးဘ့ၣ်ဒဲးဃၣ်ဃၣ်နီၤ, စံးဘှါယဲသဲးမနုၤလီၤဒီဒူၣ်အီၤထၢလီၤနီၤ, အဝဲဟးဒိးအကျိၣ်စ့သ့ၣ်တဖၣ်န့ၣ် မ့ၢ်ဘၣ်မတၤသ့ၣ်ဘၣ်နီၤ, ယမ့ၢ်ကွၢ်ခဲခဲခဲ အါတက့ၢ်ပှၤသးပှၢ်သ့ၣ်တဖၣ်နီၤ, ခိၣ်ဆူၣ်မံဝါမ့ၢ်သးပှၢ်ထီၣ်လီၤဒ်န့ၣ် ပၢထံအီၣ်ကီၢ်ကျါန့ၣ် အဝဲသ့ၣ်ဂုာ်တၢ်ထူးတၢ်တီၤအါတပှၢ်လီၤနီၤ, ဂုာ်ကျိၣ်ဂုာ်စ့ဂုာ်မတၤသ့ၣ်ဘၣ်နီၤ, မ့ၢ်သံဆူၣ်မ့ၢ်က့ၤကၠီၤကန့ၢ်သ့ၣ်ဘၣ်တဂၤဂၤနီၤ, အဃိန့ၣ် ပမၤတဘၣ်ဘၣ်, ပှၤလၢ အဝဲဒၣ် အဝဲအိၣ်မံသ့အီၣ်မံသ့ဒီးနီၤ, တၢ်မံတမၤဘၣ်ဒိဘၣ်ထံးလၢအဝဲသ့ၣ်မုၢ်ကျိၤဝဲၤကွာ်ဘၣ်ဒီး ကထံၣ်က့ၤဝဲဒၣ်ဖု Donald Trump န့ၣ်, မ့မ့ၢ်လၢ မ့ၢ်ဘၣ်ဒိတၢ်ခွဲးတၢ်ယာ်လၢ တၢ်ဟဲနုာ်လီၤ တၢ်အီၣ်တၢ်အီတလၢတပှဲၤသ့ၣ်တဖၣ်ဒီး တူၢ်ဝဲတန့ၢ်ဘၣ်, ခီပညီန့ၣ်ဒီး ကထီဒါဝဲလီၤနီၤ, အဝဲပမၤတဘၣ်ဘၣ်နီၤ, အဝဲန့ၣ် ဟီၣ်ခိၣ်ဒီဖျၢၣ်န့ၣ် ခဲခဲန့ၣ် တၢ်ကီတၢ်ခဲဘၣ်လၢကျိၣ်စ့သ့ၣ်တဖၣ်တၢ်နုာ်လီၤဟးထီၣ်စံးဘှါယဲသ့ၣ်တဖၣ်န့ၣ် ဘၣ်ဒိဘၣ်ထံးအါထီၣ်ကွ့ၢ်ကွ့ၢ်လီၤမးနီၤ, ခါဆူညါတၢ်ကမၤသးဒ်လဲၣ် ပတနၢ်ပၢၢ်ဘၣ်နီၤ. အမဲရကၤပူၤန့ၣ် ပသ့ၣ်ညါခဲခဲစံးဘှါယဲလီၤ ဒီဒူၣ်လံနီၤ, လၢခံဒၣ်လံနီၤ. အဃိန့ၣ် ပသ့ၣ်ညါဝဲလၢအပူၤကွံာ်နာ်က့ ဘၣ်ဃးလၢတၢ်မၤလီၢ်ဒ်သိးလၢ ပှၤဒ့ဖီသၣ်စပံးသၣ် ပှၤမၤအီၣ်တၢ်လၢတၢ်ချၢလၢ farm သ့ၣ်တဖၣ်န့ၣ်မးနီၤ, ကၢ်သိးစံးပူၤနးပူၤသ့ၣ်တဖၣ်န့ၣ် ပှၤအိၣ်လၢထံဂၤကီၢ်ဂၤ ပှၤဟဲခူသူၣ်နီၤ လၢတၢ်ဂီၤတၢ်ဖီၣ်တအိၣ်ဘၣ် အဒ်သိးပိၢ်စၢ်ပှၤကီၢ်ပယီၤဖိဟဲထီၣ်ဖံးတၢ်မၤတၢ်လၢဝ့ၢ်ဘီကီးဒ်နီၤ, လၢကီၢ်ကၠီၣ်တဲၣ် ဟဲခူသူၣ်ခူလံာ်အပိၢ်စၢ်ယဲန့ၣ်မးနီၤ. အဝဲန့ၣ် ဟဲတူၢ်ဆါသးနီၤ, တၢ်ဂီၤတၢ်ဖီၣ်တအိၣ်ဘၣ်သ့ၣ် ပှၤမ့ၢ်ဟ့ၣ်လါလဲပှ့ၤဘၣ်ဘၣ်သ့ၣ်မၤလီၤယဲန့ၣ်မးနီၤ. ကီၢ် USA နာ်က့န့ၣ်အိၣ်ဒံးဧါ, ကၢ်သိးပှၤ Mexican မ့ၢ်ဂ့ၤ ပှၤထံကီၢ်လၢအဂၤန့ၣ်ဟဲနီၤ, ခူသူၣ်န့ၣ် ဟဲနုာ်လီၤခူသူၣ်လၢကီၢ် USA န့ၣ် ဟးဒဲးဖီသၣ် ဟးဒဲးဖီ ဟးမၤတၢ်မၤလၢတၢ်ချၢန့ၣ် ပှၤဟ့ၣ်လၢ cash မးနီၤ, ခီပညီန့ၣ် မ့မ့ၢ်လၢပှၤထံဖိကီၢ်ဖိ အိၣ်ဒီးဝဲဒၣ် citizen မး ဒၣ်လဲာ်န့ၣ် မ့ၢ်လဲၤမၤတၢ်မၤဒ်န့ၣ် ခီပညီန့ၣ် ပှၤသ့ၣ်တဖၣ်ကန့ၢ်လါလဲက့ၤနီၤ, တနၣ်ရံၣ်န့ၣ် ကန့ၢ်ဝဲဒၣ်လၢ 20 ဧါ 10 ဘျဲၣ်ဧါ, အဒိဒိ မ့မ့ၢ်ကၢ်သိးလၢပှၤဟဲခူသူၣ်သ့ၣ်တဖၣ်ဒ်နီၤ ဖဲကန့ၢ်ဝဲလီၤ ပှၤမ့ၢ်ဟ့ၣ်တနၣ်ရံၣ် မ့ၢ် 7 ဘး 6 ဘး 5 ဘးန့ၣ် မၤဝဲလီၤဒ်နီၤ. အဃိန့ၣ် တၢ်ဖံးတၢ်မၤဒီးသ့ၣ်ဃိၣ်သ့ၣ်တဖၣ်န့ၣ် တၢ်လဲၤထီၣ်လဲၤထီအိၣ် မၤလၢတၢ်နၢ်ပၢၢ်ပူၤဒ်န့ၣ် ဘၣ်ဆၣ်နာ်တုၤလၢ ဖု Trump ထီၣ်ဒ်န့ၣ်ဘျီ ပှၤလၢဟဲနုာ်လီၤကီၢ် USA လၢ တဖိးသဲစးသ့ၣ်တဖၣ် ဘၣ်တၢ်လူၤဖီၣ် ဘၣ်တၢ်ဆှၢက့ၤလၢထံကီၢ်လီၤဒ်န့ၣ် ခီပညီန့ၣ် သ့ၣ်ခိၣ်တဂၤဘၣ်တဂၤလၢအိၣ်လၢ farm တၢ်ဖံးတၢ်မၤလီၢ်တခါဘၣ်တခါန့ၣ် ပှၤလၢဟဲမၤတၢ်မၤလၢ ပကတဲလဲၣ် ဟဲနုာ်လီၤလၢအိၣ်လၢ နုာ်လီၤအိၣ်ခူသူၣ် ဟဲဖံးမၤခူသူၣ်တၢ်လၢကီၢ် USA သ့ၣ်တဖၣ် ဘၣ်တၢ်ဆှၢက့ၤဘျီဒ်န့ၣ် ပှၤမၤတၢ်ဖိန့ၣ် လီၤဟိလီၤစှၤဒ်နီၤ. မ့ၢ်ဘျီတၢ်ဖံးတၢ်မၤသ့ၣ်တဖၣ်န့ၣ် လီၤ အဝဲပကတဲလဲၣ် ပှၤမၤတၢ်ဖိတအိၣ်လၢၤဒီး တအိၣ်လီၤတၢ်မၤဒီးလီၤဟိဝဲန့ၣ်နီၤ, လီၤဟိလီၤဒီး စံးဘှါယံၤဘၣ်ဒိဘၣ်ထံးဝဲဒီဒူၣ်အထၢနီၤ, ဘၣ်ဒိဃုာ်ဒီးသ့ၣ်ခိၣ်ဝၣ်ဘိနီၤ, ဒီဒူၣ်အထၢမးနီၤ, တၢ်ကျဲဘိဘိမးနီၤ, အခီပညီန့ၣ် ခဲခဲန့ၣ် state တဘ့ၣ်လၢအအိၣ်လၢ USA ကိးလၢ Ohio နီၤ, Ohio ဧါ, Ohio ယကိးမံၤတလီၤဝံသးစူၤနီၤ, အဝဲသ့ၣ်ပာ်ဖျါသးလၢကျဲမုၢ်ကျဲကပၤလီၤ, ထီဒါဝဲဒၣ်ဖုထၣ်မးနီၤ, ခီပညီတကဲးလၢၤဘၣ်နီၤ, နမၤတၢ်န့ၣ် ထလၢကဲစီးလၢ ကျိၣ်စ့တၢ်ဟဲနုာ် အဝဲဒၣ် ထုးကွံာ်သးအါမးနီၤ, အဃိန့ၣ်ဟီဒုး ယတတဲလၢအဂ့ၢ်ကျိၤဘၣ်မး, တၢ်ခါန့ၣ်ဟီဒုး ကၠီသ့ၣ်တဲမုၢ်ကမးနီၤ, ပှၤလၢ တၢ်ဟဲနုာ်မ့ၢ်ဘၣ်ဂီၢ်ဒံးနီၤ, အီၣ်ဘၣ်မ့ၢ်အိၣ်ဒံးဒီး ကွဲးမ့ၢ်လီၤဒံးဒီး ကထံၣ်က့ၤဝဲဒၣ်ဖုထၣ်လီၤနီၤ, မ့မ့ၢ်လၢမ့ၢ်ဘၣ်ဒိဘၣ်ထံး စံးဘှါယမုၢ်ကျိၤဝဲၤကွာ်တၢ်အီၣ်တၢ်အီမ့ၢ်ဂ့ၤလၢ တၢ်ကဟုကယာ်ဖီခိၣ်ကျဲတဘိဘိဒီး ပှၤသ့ၣ်တဖၣ်န့ၣ်ဒီး အသးကဘၣ်ဒိနီၤ, ဒီးတထံၣ်ဃုာ်လၢၤဘၣ်မးနီၤ, အဝဲတၢ်သ့ၣ်တဖၣ်န့ၣ် ဒိးသန့ၤသးဒ်န့ၣ်လီၤမးနီၤ, အခီပညီန့ၣ် ယအဲၣ်ဒိးတဲ တမံၤတမံၤသုပဲာ်ထံနီၤဖးက့ၤဧါနီၤ, တၢ်အိၣ်သးဝဲ ယကပာ်န့ၢ်သုတၢ်ဂီၤမူ video clip ဖိနီၤ လၢ ပှၤတစးဘၣ်စးတပျးလၢ ကီၢ် USA လၢ အဝဲ Ohio ခါန့ၣ်မးနီၤ, အဝဲန့ၣ်သုကွၢ်စ့ၢ်ကွၢ်သးနီၤ, အဝဲန့ၣ် ပဒီပုၢ်ဝဲၢ်မုၣ်ဒၣ်ဒိဝဲဒၣ်လၢကါပူၤဒီး အဘၣ်လၢအဟးစီၤဖဲအမ့ၢ်ဟးလၢကျဲခိၣ် အဝဲထံၣ်ကၠိဝဲဒၣ်ပှၤ စးတပျးအဂ့ၢ်ကျိၤဝဲတဲပျးဒ်န့ၣ်မးနီၤ, တဲဒၣ်လၢ အဝဲသ့ၣ်ထီဒါဖုထၣ်လၢတစဲးဝဲဒၣ် ဖုထၣ်တၢ်ဟူးတၢ်ဂဲၤလၢ ဆၢကတီၢ်ခဲအံၤဘၣ်တဲဝဲဒ်န့ၣ်မးနီၤ, အဝဲန့ၣ်ယကပျးကသု ဒီး တၢ်ဖံးတၢ်မၤလၢအဂုၤအဂၤနာ်က့န့ၣ် လီၤစှၤဒီဒူၣ် ဒီထၢ လၢကီၢ် USA နာ်က့နီၤ, အဃိန့ၣ် ထံကီၢ်အဂၤနာ်က့န့ၣ် ဘၣ်ဃးလၢတၢ်ဟဲနုာ်လီၤဟးထီၣ်လၢမ့ၢ်ဒၣ်ကျိဝဲဒၣ် economy နီၤ ကူၣ်လဲၤမၤကၤနီၤ စံးဘှါယ့သ့ၣ်တဖၣ်နီၤ tax သ့ၣ်တဖၣ်န့ၣ် အါထီၣ်နီၤ လဲၤတရံးသးသ့ၣ်တဖၣ်တဒ်သိးလၢပူၤကွံာ်လီၤမးနီၤ, အဃိန့ၣ် ပကွၢ်တမ့ၢ်ထဲလၢ ပပှၤကညီဖိ ဘၣ်ကီဘၣ်ခဲဒဲကဝီၤတဘ့ၣ်ဘၣ် ဒဲကဝီၤ ကိးထံကီၢ်ကိးဘ့ၣ်ဒဲးဃၣ်ဃၣ်လီၤခဲနီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢ ကျိၣ်စ့လၢတၢ်ဆီၣ်ထွဲမၤစၢၤတၢ်အီၣ်တၢ်အီကသံၣ်ကသီသ့ၣ်တဖၣ် ကိးမံၤကိးဆံးဒဲးဒီးမးနီၤ အဝဲထီၣ်ဝဲတခါ ယတနၢ်ပၢၢ်လီၤနီၤ, အဃိန့ၣ်ဒီး ပမၤတဘၣ်ဘၣ်နီၤ ဟီၣ်ခိၣ်ဘ့ၣ်အချၢနီၤ, တၢ်ခဲလၢာ်န့ၣ် မ့ၢ်ဒၣ်လၢကျိၣ်လၢစ့အဃိလီၤနီၤ ကျိၣ်စ့မ့ၢ်ဒၣ်မၤတသ့ဘၣ်နီၤ, ခီပညီဖုထၣ်ဒီး အဝဲကရဲၣ်ကျဲၤကဖျဲဝဲလၢခါဆူညါကလဲၣ် ပတနၢ်ပၢၢ်ဘၣ်နီၤ ခဲခဲဒုး အိၣ်လၢအဝဲထုးလီၤစး တၢ်မၤစၢၤကျဲကိးဘိဒဲးဃၣ်ဃၣ်လီၤနီၤ, မ့ၢ်ခါဆူညါမ့ၢ်ကထုးဒံး တၢ်မနုၤလဲၣ်တဲတဘၣ်မး ခိးကနၣ်ကွၢ်သုနီၤ, မ့ၢ်နီၢ်နီၢ်န့ၣ် နမ့ၢ်ဆိကမိၣ်လၢ ပကဲပှၤဟီၣ်ခိၣ်ဖိန့ၣ် တကၠိၢ်တလီၢ်လီၤမ့ၢ်ဧါနီၤ, ပမ့ၢ်သံပက့ၤကၠီၤတၢ်သ့နီတမံၤဘၣ်နီၤ, ပမ့ၢ်အဲၣ်ပှၤလၢပဃၢၤန့ၣ်နီၤ, ပမ့ၢ်ဆီၣ်ထွဲမၤစၢၤဒံး ပှၤလၢဘၣ်ကီဘၣ်ခဲ ပမ့ၢ်ဆိကမိၣ်လၢကျဲလၢအဘၣ်တဘိဘိန့ၣ် ကဂ့ၤဒိၣ်မးယဲၢ်, ဘၣ်ဆၣ်နာ်က့ခဲခဲဒီး ယတနၢ်ပၢၢ်ဘၣ်နီၤ, ယကတဲလၢအဂ့ၢ်ကျိၤကလဲၣ် ယတဲတသ့ကဘၣ်နီၤ, ကွၢ်စ့ၢ်ကီးခါဆူညါယဲၢ်နီၤ, ပအိၣ်လၢကီၢ်အစထြ့လယါနာ်က့န့ၣ် လဲၤတဘၣ်ဘၣ်ခါဆူညါနာ်က့ မ့ၢ်တၢ်ကဆီၣ်သနံးဘၣ်လၢကျဲ ကအိၣ်ဘိဘိဧါ ပတဲတဘၣ်ယံၤမးနီၤ လၢမုၢ်ကျိၤဝဲၤကွာ် တၢ်ဟဲနုာ်ဟးထီၣ်နီၤ စံးဘှါယ့ တၢ်သ့ၣ်တဖၣ်န့ၣ်တုၤလၢ အဝဲမ့ၢ် ထုးဝဲကျဲမ့ၢ်ဘၣ်ဘျးသးတဘိဘိလီၤန့ၣ် ဝဲ တွံၢ်တရူးသးထံကီၢ်ကိးဘ့ၣ်ဒဲးဃၣ်ဃၣ်လီၤနီၤ, ပတနၢ်ပၢၢ်အဂ့ၢ်ကျိၤဘၣ်မးနီၤ, မ့ၢ် ကမၤဂ့ၤထီၣ်ဖဲလဲၣ်တဘိလဲၣ်နီၤ ကမၤလီၤစှၤဖဲလဲၣ်တဘိလဲၣ် ပဘၣ်ခိးကွၢ်ယံၤနီၤ, နာ်က့ပတဲလၢအဂ့ၢ်ကျိၤသ့ဘၣ် နာ်က့အီၤဒုးခဲခဲဒုး ပအိၣ်သ့အီသ့လီၤ, မ့မ့ၢ်လၢ ပှၤဘၣ်ကီဘၣ်ခဲသ့ၣ်တဖၣ်ဒုး ပသးကညီၤဒိၣ်မးနီၤ ပပှၤကလုာ်မ့ၢ်ဂ့ၤ ကလုာ်ဒူၣ်ဂၤသ့ၣ်တဖၣ်မ့ၢ်ဂ့ၤနီၤ, လၢလီၤလီၤဆီဆီဝဲ refugee ဖိသ့ၣ်တဖၣ်မးနီၤ, အဝဲတၢ်ဟဲနုာ်လီၤဟးထီၣ်ဒုးတဘၣ်ဂီၢ်ဘၣ်နီၤ, တၢ်တဂၤမးတလါနဆိကမိၣ်ကွၢ်ဒ်ပှၤဟ့ၣ်နၤ စ့ယိၤ 70 လီၤ နကလဲၤအီၣ်တၢ်ဒ်လဲၣ် 70 80 လီၤ, ဖိသၣ်တဂၤ 40 50 လီၤ နကမၤဒ်လဲၣ်, အဃိန့ၣ် ပဆိကမိၣ်အဂ့ၢ်ကျိၤတဘၣ်လၢၤဘၣ်နီၤ, အိၣ်ဒၣ်လၢတၢ်ခဲလၢာ်ဒီး ပကဘၣ်အးလီၤကစၢ်စုပူၤနီၤ ဘၣ်ဘၣ်တူၢ်ဖးလၢပပှၤကလုာ်အဂီၢ်လီၤနီၤ, ပှၤလၢလိၣ်ဘၣ်တၢ်မၤစၢၤလၢဘၣ်ကီဘၣ်ခဲအဂီၢ်သ့ၣ်တဖၣ် ဘၣ်သ့ၣ်နီၣ်ဝဲသ့ၣ်တၢ်ထုကဖၣ်နီၤ, မ့ၢ်တၢ်ခဲလၢာ်ကဆီတလဲသး လၢကျဲလၢအဂ့ၤကအိၣ်တဘိဘိဒၣ်နီၤ ဒီးမုၢ်နံၤခံကတၢၢ်ဘိယၤပတဲတဘၣ်ယံၤဘၣ်နီၤ, ဟီၣ်ခိၣ်ဟိမတၤဟိဒီး မ့ၢ်အီၣ်ဒၣ်မ့ၢ်ကလဲၣ်တၢ်ကဲသး တၢ်တတၢၢ်တနါအါထီၣ်ကွ့ၢ်ကွ့ၢ်လီၤနီၤ, ကလံၤဟဲသီၣ်ဂီၤဟဲနီၤ, ထံဒိၣ်တၢ်လီၢ်ဖဲလဲၣ် မ့ၢ်ထံလီၤသ့ဧါ ကယၢ်ပာ်နီၤ, ကဲတၢ်မၤသးတဒ်သိးလၢ အပူၤကွံာ်လီၤနီၤ, ဟီၣ်ခိၣ်ချၢနီၤ ဆၢကတီၢ်မုၢ်မဆါတနံၤ 2025 နီၤ, အဝဲပမ့ၢ်ကွၢ်လၢတၢ်ကစီၣ်နီၤ, အဝဲမိၢ်လံၤဝဲသၣ်နီၤ မူခိၣ်ကလံၤသီၣ်ဝဲန့ၣ် တၢ်အိၣ်သးနာ်က့န့ၣ် တလဲၤသး normal လၢၤဘၣ်မးနီၤ, အဝဲန့ၣ် တၢ်ဆီတလဲသးနီၤ အိၣ်ထီၣ်ဖးအါလံနီၤ, န့ၣ်မးန့ၣ် တုၤခီၣ်ဃီၤဖဲ 4 လါဘၣ်အံၤလီၤနီၤ လါ April လီၤ, ခါဆူညါလါလၢကဟဲနံၣ်လၢကဟဲသ့ၣ်တဖၣ်န့ၣ် ကမၤသးဒ်လဲၣ်န့ၣ်မး တဲတဘၣ်ဒံးဘၣ်နီၤ, OK တမံၤတမံၤဒီး ဘၣ်ဒီးသန့ၤသးလၢတၢ်တၢ်တီကစၢ်ယွၤလီၤနီၤ, တဂၤတၢ်ဘူၣ်တၢ်ဘါယၤနီၤ, အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်နီၤ, တၢ်လၢယတဲပၠးသုတၢ်ကစီၣ်ဒ်မ့ၢ်ဒၣ် သၢတထံၣ်ဒီးသုးက့လွံၢ်နီၤ, အဝဲသုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ်လၢ KNU တကပၤဒီး ထၢအါထီၣ်သုးနီၤ လၢကမူၤသုးဟီၣ်ကဝီၤ ဒီး ပှၤမ့ၢ်တကဲသုးဘၣ်ဒီး အိၣ်ဒၣ်လၢအဝဲသ့ၣ်ကဒိးလီၤမ့ၣ်ပိၢ်သဝီပူၤလီၤ တဲဝဲဒ်န့ၣ်မးနီၤ, ဒီးထံဖိကီၢ်ဖိကမျၢၢ်မ့ၢ်ပျံၤတၢ်ဒီး ကဘၣ်ဖီၣ်တၢ်စုကဝဲၤလီၤ. ခံခါတခါအိၣ်ဒၣ်လၢ တၢ်ဂီၤမူ video clip ဖိတခါအံၤလၢ ကီၢ်အမဲရကၤနီၤ လၢ Ohio ဧါတကီးနီၤ အဝဲထံဖိကီၢ်ဖိကမျၢၢ်သ့ၣ်တဖၣ် US အဝဲထံဖိကီၢ်ဖိ စးဒးပၠးအဝဲ အခိၣ်အနၢ်မးနီၤ အဝဲအကီၢ်ခိၣ်ဖုထၣ်မး တဲဝဲဒ်န့ၣ်မးနီၤ. တၢ်ဂ့ၢ်တၢ်ကျိၤဒုဒီး ကၢ်သုသ့ၣ်ညါနီၤ ခီဖျိသးလၢ စံးဘှီအံၤ ကျိၣ်စ့ တၢ်လၢတရံးတဘၣ်ကီၢ်လၢၤဘၣ်. အဃိန့ၣ် အဲၣ်ဒိးတဲပၠးသုထဲန့ၣ်မးနီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့ခဲလၢာ် ပထံၣ်နီၤဖးလၢအဂ့ၤကတၢၢ်.